လၢအဂ့ၤကဒီးတဘျီဒီး ပမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ လၢပိာ်ထွဲဒီး ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢဒ်နိဝဲဖိခု channel န့ၣ်လီၤ. စံးဘျုးသုအဒိၣ်အါ ယွၤကဆိၣ်ဂ့ၤကမၤပှဲၤက့ၤ တၢ်လၢအလိၣ်သ့ၣ်တဖၣ်ခဲလၢာ်ခဲဆ့ လၢဒီပုၢ်ဝဲၢ်ကညီဖိ တၢ်လိၣ်ခဲလၢာ်ခဲဆ့ အဝဲဒၣ်န့ၣ်မ့ၢ်အဆိကတၢၢ်ယတၢ်ဆၢဂ့ၤဆၢဝါဒီပုၢ်ဝဲၢ်န့ၣ်လီၤ. ကျဲ update ထီၣ်ကဒီး ကီၢ်ကၠီၣ်တဲၣ်အသုးမုၢ်ဒိၣ်အတၢ်ကစီၣ်တစဲးဖိနီၤ, ယိၤသုးမုၢ်ဒိၣ်အတၢ်ကစီၣ် update ယကတဲမးဒ်န့ၣ်နီၤ. အဃိသတးန့ၣ် တၢ်ကစီၣ်ဃီန့ၣ်ကွဲးလီၤဝဲဒၣ်လၢ ข่าวสด နီၤ ဖဲတနံၤညါအံၤ, တနံၤညါဖဲမုၢ်ဂီၤကီၢ် တဲဝဲဒၣ်အဒ်အံၤနီၤ, အလီၢ်အိၣ်ဝဲဒၣ်ဒိၣ်မးလၢပကဘၣ်ပံးဝံက့ၤခဲလၢာ်ခဲဆ့လၢ ခဲပူၤဒံးအကီၢ်ဆၢဒီးယိၤကီၢ်ဆၢ, ဘၣ်မနုၤလဲၣ် တနံၤဒီးတနံၤန့ၣ် ပကဘၣ်ကွၢ်တၢ်ဆီတလဲအသးန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ် มทสอง အတၢ်ပာ်ဖျါထီၣ် သုးခိၣ်ဖးဒိၣ်နီၤ แม่ทัพภาคที่สอง နီၤ ပကတဲမးသုးက့ခိၣ်, ဒီးသုးက့ခိၣ်န့ၣ် အဝဲဟ့ၣ်လီၤစ့ၢ်ကီးတၢ်ကလုၢ်နီၤ မၢပှၤသူၣ်ထီၣ်ဝဲဒၣ် บังเกอร์ ป้อมปราการ လၢကျၢၤသ့ၣ်တဖၣ် လၢတၢ်မဲာ်ညါ လၢတၢ်လီၢ်တၢ်ကျဲန့ၣ် อำเภอน้ำยืน อุบลราชธานี အကီၢ်ရ့ၣ် အကီၢ်ရ့ၣ်မ့ၢ် အဝဲဒၣ်အံၤ big bag မ့ၢ်ဂ့ၤ ဒီး cement concrete သ့ၣ်တဖၣ်လၢအကျၢၤန့ၣ် ကဘၣ်တၢ်ပာ်လီၤဒ်သိးလၢဘၣ်ဒီး RPG န့ၣ်သ့ၣ်ဖးတန့ၢ်ဘၣ်, တဘၣ်ဒိဘၣ်ထံးဘၣ် တတုၤကီးဘၣ်, ဒီးကျိဖးဒိၣ်နာ်က့ဒီး အဝဲကပူၤဖျဲးဒၣ်ဝဲ, ဒီးပှၤမၤစၢၤတၢ်န့ၣ် အိၣ်ဝဲဒၣ်သုးမုၢ်ဒိၣ်အပှၤသ့ၣ်တဖၣ် ဒီးပှၤမၤထံရူၢ်ကီၢ်သဲးသ့ၣ်တဖၣ်အတၢ်စုလီၤပလီၢ်ဃုာ်လၢအတၢ်မၤစၢၤဆီၣ်ထွဲ အိၣ်ဝဲဒၣ်န့ၣ်လီၤ. အဝဲဒၣ်အံၤနီၤ အဝဲကါဖးဒိၣ်တဒူၣ်အံၤ အတၢ်မၤ ဝဲပထံၣ်ထဲလၢ concrete ဖးဒိၣ်ဖးဒိၣ်လၢကျၢၤသ့ၣ်တဖၣ် ပှဲၤကထၢလၢသ့ၣ်ညါဘၣ်ကဘၣ်ဆီဝဲဒၣ်. အဝဲဒၣ်န့ၣ် ဒ်သိးဝဲဒၣ်လၢထံဖိကီၢ်ဖိသ့ၣ်တဖၣ်အသးကမုာ်သုတပျံၤတၢ်နးနးကျံၤကျံၤတဂ့ၤ, ပျံၤတၢ်အါတလၢတဂ့ၤမး. အဃိသတးန့ၣ် တၢ်ဂ့ၢ်ဝဲအံၤန့ၣ် ပကလဲၤကွၢ်လၢတၢ်ကစီၣ်စံးဝဲဒၣ်ဒ်အံၤနီၤ, ဖဲ 23 သီနီၤ, ပှၤလၢအမံၤလၢ စဝးနီၤ ဖူၣ်ဖီစံးတဂၤန့ၣ် အဝဲဒၣ်မ့ၢ်ဝဲ ဖၣ်တံၣ်အဖၣ် အခိၣ်လၢ ไทยรวมพลัง အခိၣ်နီၤ, ပာ်ဖျါထီၣ်ဝဲဒၣ်ပဖၣ်အံၤန့ၣ် ပဖီၣ်လီၤစု မၤသကိးဆီၣ်ထွဲဝဲဒၣ်သုးက့ခံ ဘၣ်ဃးလၢ အဝဲဒၣ် กรมทหารพราน နီၤ, လၢဝဲဒၣ်သုးဖးသူတဒူၣ် အတၢ်ဖံးတၢ်မၤလၢတၢ်မဲာ်ညါ တၢ်ပှၤတဒူၣ်အိၣ်ဒီးတၢ်မဲာ်ညါနီၤ. အဃိသတးန့ၣ် ဖဲ 23 သီအံၤနီၤ ပကသူၣ်ထီၣ်ဝဲဒၣ် ป้อมปราการ လၢတၢ်မဲာ်ညါ တၢ်ဒီသဒၢအလီၢ် บังเกอร์ ဖးဒိၣ်အလီၢ်နီၤ, လၢထံဆၢကီၢ်ဆၢ လၢ น้ำยืน အတၢ်လီၢ်ကီၢ်ဆၣ် ဒီးလၢ อุบลราชธานี အကီၢ်ရ့ၣ်န့ၣ်လီၤ. ပဒိးန့ၢ်တၢ်မၤစၢၤတၢ်ဆီၣ်ထွဲဘၣ်ဃးလၢ ကါအကထုးတၢ်သ့ၣ်တဖၣ်ဒီးကါလၢကကၠီတၢ်သ့ၣ်တဖၣ်နီၤ, ဘၣ်မတၤဒ်လဲၣ် ကိးဝဲဒၣ် เครื่องจักรกลหนัก နီၤ, တၢ်စုကဝဲၤစဲးဖီကဟၣ်လၢအဂံၢ်ဆူၣ်ဘါဆူၣ်သ့ၣ်တဖၣ် ဒီးတၢ်ပီးတၢ်လီ ပကိးမးလၢ กระสอบ နီၤ, တဲဖးဒိၣ်ကိးဝဲလၢ big bag တဒူၣ်န့ၣ်နီၤ, တၢ်လၢ big bag န့ၣ် ပှၤတီပီၣ်လဲၣ်န့ၣ် ပှၤမၤတၢ်ဒူၣ်န့ၣ်လီၤ. ပှၤစၢးလီၤဝဲဒၣ်လၢပီၣ်လဲၣ် စၢးလီၤ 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 စၢးလီၤဒီး ပှၤဒုးကဲထီၣ်က့ၤဝဲဃီသူခိၣ်ဒီးပှၤပိာ်ဃီၤကျဲယါန့ၣ်, အဝဲန့ၣ် big bag ဒုးကျၢၤမုၢ်ကဆူလီၤနီၤ. အဃိသတးန့ၣ် အဃိသတးန့ၣ် ပဒိးန့ၢ်စ့ၢ်ကီးတၢ်မၤသကိးလၢပှၤထံဖိကီၢ်ဖိ ပှၤခူဖိဝ့ၢ်ဖိလၢထံဆၢကီၢ်ဆၢသ့ၣ်တဖၣ်ဂ့ၤဒိၣ်မးန့ၣ်လီၤ. အဝဲဒၣ်န့ၣ် တၢ်ဒီသဒၢပတီၢ်တမီၢ်အံၤန့ၣ် ကြၢးလံ တၢ်စုတၢ်ကဝဲၤလၢ Cambodia တၢ်အပတီၢ်လၢ အကခးပိၢ်ဖးဝ့ၢ်ဟီၣ်ခိၣ်အပူၤဒုး တအိၣ်တဝါဘၣ်နီၤ, တအိၣ်တဝါဘၣ်. မ့ၢ်ဒ်သိးလၢ အမဲရကၤတၢ် အံၣ်စရ့လးတၢ်ဒုးတမ့ၢ်တၢ်ဂ့ၤဘၣ် ကါအံၤဒုးတနီၤဘၣ်မးနီၤ. တၢ်ကစီၣ်ကွဲးဒီးဝဲဒၣ်နီၤ, ဒ်သိးလၢကသူၣ်ထီၣ်ဝဲဒၣ်တၢ်ကျၢၤ တၢ်ပှံၤ လၢထံဆၢကီၢ်ဆၢနီၤ, အဃိသတးန့ၣ် ပှၤထံဖိကီၢ်ဖိသ့ၣ်တဖၣ် ပှၤသဝီဖိသ့ၣ်တဖၣ်ကသးမုာ်ဒၣ်ဝဲ ဒီးသုတအိၣ်ဒီးတၢ်ဆိကမိၣ်အါတဂ့ၤဒီးကမၤ ဆိလီၤခိၣ်ဒီးကမၤဒၣ်ဝဲဒၣ်လၢ အကစၢ်မုၢ်ကျိၤဝဲၤကွာ်န့ၣ် တၢ်ဒီသဒၢထံကီၢ်မ့ၢ်ဝဲဒၣ်သုးမုၢ်ဒိၣ်အမူအဒါန့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒီးတၢ်ဒုးအိၣ်ထီၣ်ဝဲဒၣ် တခါအံၤန့ၣ် တၢ်သူၣ်ထီၣ်ဝဲဒၣ် တၢ်ဒီသဒၢတခါအံၤန့ၣ် အဝဲဒၣ်မ့ၢ်ဝဲ သုးက့ခံအခိၣ်အတၢ်ကလုၢ် ဒီးဟ့ၣ်လီၤဝဲဒၣ်မူဒါဆူ သုးဖးသူအစုပူၤ ဒီးပှၤလၢအမၤစၢၤတၢ်သ့ၣ်တဖၣ် လၢကမၤထီၣ်တၢ်ဝဲအံၤ လၢအကဝံၤဝဲဒၣ်ဂ့ၤဂ့ၤဘၣ်ဘၣ်လၢတၢ်ဆၢကတီၢ်လၢအစှၤကီၢ်အတီၢ်ပူၤ အဃိသတးန့ၣ် ဒ်သိးလၢပကသူအီၤလၢတၢ်ချဲတၢ်ဒုးအလီၢ် တဲဝဲဒၣ်နီၤ, တၢ်သူၣ်ထီၣ်တခါအံၤ မ့ၢ်ဒ်သိးလၢ ပှၤဟဲက့ၤအိၣ်ပူၤဖျဲးအလီၢ်, ဟဲခဲကီးတၢ်ဘၣ်ဒိဘၣ်ထံးမ့ၢ်အိၣ် ကသံၣ်သရၣ်မ့ၢ်ဆှၢဃီၤတၢ်ကူစါယါဘျါ ကအိၣ်ဝဲဖဲတၢ်လီၢ်တလိၣ်န့ၣ် တချုးလၢပှၤဆှၢထီၣ်ကဒီးလၢတၢ်ဆါဟံၣ်လၢ ပူၤခူပူၤဝ့ၢ်ပူၤဒံးဘၣ်. အဝဲဒၣ်န့ၣ် ယိၤကိးဝဲဒၣ် ภาคสนาม မး တၢ်လီၢ်လၢတၢ်မဲာ်ညါသ့ၣ်တဖၣ် ဒ်သိးလၢပကွၢ်တၢ်ဂီၤမူ တၢ်ဟဲက့ၤဆှၢဝဲဒၣ်ပှၤဆူးက့ဆါဘီ ဒီးကဘီယူၤသ့ၣ်တဖၣ်စ့ၢ်ကီးအိၣ်ကတဲာ်ကတီၤသးစ့ၢ်ကီး 24 နၣ်ရံၣ်အတီၢ်ပူၤ ကိးမံၤဒဲးန့ၣ်လီၤ. အဝဲဒၣ်အံၤမ့ၢ်ဝဲ ပှၤ ထံရူၢ်ကီၢ်သဲးအတၢ်စုလီၤဃုာ် ပကတဲမးနီၤ, ဒီးအဝဲဒၣ်မ့ၢ်ဝဲ တၢ်အမူဒါအိၣ်ဝဲဒၣ်ဖဲတၢ်လီၢ်ဝဲန့ၣ် ကဲဘၣ်ဝဲဒၣ်ဘျီၣ်ကရူၢ်ဖိဖဲတၢ်လီၢ်ဝဲန့ၣ်ဒီး အလီၢ်အိၣ်ဒိၣ်မးလၢ သးဝဲဒၣ်သးကမၤသးမူသးဒါစ့ၢ်ကီးလၢသးကဒီသဒၢကဟုကယာ်ဝဲဒၣ် ပှၤခူဖိဝ့ၢ်ဖိသ့ၣ်တဖၣ်လၢဃုထၢသးစ့ၢ်ကီးန့ၣ်လီၤ. ဒီးတကးဒံးဘၣ်နီၤ ပဒိးန့ၢ်စ့ၢ်ကီးတၢ်မၤစၢၤလၢ အကျိၤအကျဲကါဃၢၤလၢ ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်နီၤ အဝဲသ့ၣ်အိၣ်ဒီးအသးသ့ၣ်တဖၣ်လၢကဒီသဒၢထံကီၢ်စ့ၢ်ကီး ဒ်သိးလၢကပၢၤဃာ်ဝဲထံကီၢ်အတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. ဒီးတၢ်သူၣ်ထီၣ်တဘျီညါအံၤနီၤ ပတီၢ်ပာ်လၢ ကၠီၣ်တဲၣ်ကိးဝဲ ရၢယၣ်ယါနီၤ ကလဲၤသးပှဲၤနံၣ်ပှဲၤလါလဲၣ် ပှဲၤနံၣ်ပှဲၤသီလဲၣ်ဒုးပတသ့ၣ်ညါဘၣ်နီၤ. အဃိသတးန့ၣ် လၢ Cambodia တကပၤစ့ၢ်ကီး အဝဲသ့ၣ်ပံးအါထီၣ်ဝဲဒၣ် အက့ၣ် ဒီးသၢအါထီၣ်ဝဲသုး ဒီးပှၤမၤတၢ်ကစီၣ်သံကွၢ်ဝဲဒၣ် အဝဲဒၣ်သုးက့ခိၣ်ခံ သုးက့ခံအခိၣ်န့ၣ် နၢ်ဟူလၢ Cambodia သုးဆှၢအါထီၣ်တၢ်စုတၢ်ကဝဲၤလၢအဆိၣ်အကိၤဒီးသုးသ့ၣ်တဖၣ်အါအါဂီၢ်ဂီၢ်, ဒီးတဲဝဲဒၣ်န့ၣ် အဝဲန့ၣ်မ့ၢ် Cambodia အတၢ်ရဲၣ်တၢ်ကျဲၤလီၤမး အဝဲဒၣ် တဲဝဲဒၣ်အတဘၣ်ဃး ဒီးပတၢ်ဟူးတၢ်ဂဲၤဘၣ် တဲဝဲဒၣ်နီၤ. ဒီး တဂၤဂၤလၢတၢ်ကစၢ်နာ်န့ၢ်လီၤအသးဒီး မ့ၢ်ဝဲဒၣ် ကၠီၣ်တဲၣ်ကိးဝဲ ยุทธวิธี နီၤ, အခီပညီတၢ်သူၣ်ထီၣ်တၢ်ကျၢၤ ဒီးတၢ်ပာ်ဖျါထီၣ်စ့ၢ်ကီးတၢ်ဂံၢ်ဆူၣ်ဘါဆူၣ်လၢအဝဲတကပၤ လၢယိၤတကပၤ ကထံၣ်ဒၣ်ဝဲ, အဃိန့ၣ် သုးက့ခံအခိၣ်တဲဝဲအတွၤတအိၣ်ဘၣ်နီၤ တဲဝဲဒၣ်ဒ်န့ၣ်, အခီပညီန့ၣ် တၢ်ဒုးန့ၣ်ကကဲထီၣ်ဖဲဂီၤဖဲဟါဒုးတသ့ၣ်ညါဘၣ်. တၢ်ဂ့ၢ်တခါအံၤကဲထီၣ်သးဝံၤဖဲလၢ မဟါတနံၤ သုးက့ခံအခိၣ်ဒီးကယဲၢ်သုးခိၣ်လၢ မူဖးဖီဧါ သုးခိၣ်လၢဟီၣ်ခိၣ်ဧါ သုးခိၣ်ဖးဒိၣ်သ့ၣ်တဖၣ် သုးက့လွံၢ်ဘ့ၣ်အခိၣ်ဒီးသုးခိၣ်ဖးဒိၣ် လၢ ခဲလၢာ်ခဲဆ့လၢကီၢ်ကၠီၣ်တဲၣ်ပူၤ အဝဲသ့ၣ်အတၢ်အိၣ်ဖှိၣ်သကိးဒီးအတၢ်ဆၢတဲာ်လၢတၢ်ဒီသဒၢထံကီၢ်အဂ့ၢ်အကျိၤသ့ၣ်တဖၣ်, ဒီးတနံၤညါအံၤ အဝဲသ့ၣ်လဲၤဝဲဆူ ကၠီၣ်တဲၣ်ကိးဝဲ ตึกไทยคู่ฟ้า တဂီၤညါအံၤ အိၣ်ဖှိၣ်တဝံၤဒံးဘၣ်, အိၣ်ဖှိၣ်မ့ၢ်ဝံၤဘျီဒီး တၢ်အဆၢဒုးကဖျါထီၣ်ဝဲဒၣ် တၢ်ဆၢတဲာ်န့ၣ် ကမ့ၢ်တၢ်မတၤဒ်လဲၣ်, ဒုးအခါမး ပံးကွံာ်ဆွံခဲလၢာ်ခဲဆ့ဧါ, ဒီး แม่ทัพภาคที่สอง န့ၣ် အဝဲစံးစ့ၢ်ကီးဝဲဒၣ်လၢ အလီၢ်အလၤအိၣ်ဒိၣ်မးလၢပကပံးသံဝဲဒၣ် ထံဆၢကီၢ်ဆၢလၢ Cambodia ဒီးယိၤကီၢ်ဆၢခဲလၢာ်ခဲဆ့လီၤ. ပတဟ့ၣ်ပှၤနုာ်လီၤဟးထီၣ်တၢ်ဆါတၢ်ပှ့ၤ ကဘၣ်ပတုာ်ဝဲသးခဲလၢာ်ခဲဆ့, အဝဲန့ၣ် အလီၢ်အိၣ်ဒိၣ်မး တဲဝဲဒၣ်ဘၣ်မတၤဒ်လဲၣ် တၢ်မၤသးတၢ်ဟူးတၢ်ဂဲၤဝဲန့ၣ် လၢအကအါထီၣ် အကကဆူၣ်ထီၣ် အကဘၣ်ဂ့ၤဂူာ်ဖ့ၣ်ဆၢမဲာ် အါထီၣ်ကွ့ၢ်ကွ့ၢ်န့ၣ်လီၤ. တဂီၤညါခီန့ၣ် သုးခိၣ်သုးနၢ်လၢအပတီၢ်ထီသ့ၣ်တဖၣ်လၢအအိၣ်ဒီးမူဒါလၢတၢ်မဲာ်ညါမ့ၢ်ဂ့ၤ, ဒီးသုးခိၣ်လၢအ control သုးခိၣ်လၢအဖီလာ်သ့ၣ်တဖၣ်မ့ၢ်ဂ့ၤ, သုးခိၣ်ဖးဒိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် အဝဲလဲၤဝဲဒၣ်လၢ ဘျီၣ်ဒိၣ် အရူဖးဒိၣ် ตึกไทยคู่ฟ้า မ့မ့ၢ်ဒ်သိးကီၢ်အမဲရကၤတၢ်ပာ်ကိးဘျီၣ်ဝါမးနီၤ ทำเนียบขาว အဝဲဒၣ် ယုၢ်ဝဲမံၤလၢယိၤကျိာ်န့ၣ် ตึกไทยคู่ฟ้า အဃိသတးန့ၣ် ဒ်သိးလၢအဝဲကလဲၤအိၣ်ဖှိၣ်သကိးဝဲဒၣ် government သ့ၣ်တဖၣ် government အတၢ်ထံၣ်မ့ၢ်တၢ်မတၤဒ်လဲၣ်, ဒီးသုးက့ခံ အခိၣ်တဂၤအံၤ စံးဘၣ်ဝဲဒၣ်ပှၤမၤတၢ်ကစီၣ်တဲဝဲဒၣ် သးကတိၤတၢ်ဒီးကီၢ်ခိၣ်လံ, သးကတိၤတၢ်ဒီးနီၢ်ဖဲထုံထါလံ. အဃိသတးန့ၣ် လၢတဘၣ်ကိၢ်တဂ့ၤနီၤ, အဝဲဒၣ်န့ၣ် အဝဲဒၣ်အံၤမ့ၢ်ဝဲဒၣ်သုးမုၢ်ဒိၣ်အမူဒါ, ဒီးပကကဟုကယာ်ဝဲဒၣ်ထံဖိကီၢ်ဖိလၢအဂ့ၤကတၢၢ်န့ၣ်လီၤ. အဝဲဒၣ်အံၤဒုး တဲတဘၣ်ဘၣ်, အါထီၣ်ရုရုလီၤ. ဒီးကၣ်ကၠီဖလါတဂၤစ့ၢ်ကီး အဝဲဒၣ်ပှၤ Cambodia ပာ်ခိၣ်ထီၣ်လီသးဒီးတြီအီၤလၢ မ်သုတနုာ်ကီးလၢ သုတဟဲဟးလၢ Cambodia နီတဘျီလၢၤတဂ့ၤ. အဝဲန့ၣ်ပှၤပာ်ဖျါထီၣ်တၢ်ကစီၣ်ပူၤ အဝဲဒၣ်တယိၣ်စီၤဝဲမၤလီၤပျၢ်ဒီးအမဲာ်ထံ, တဲဝဲဒၣ်အဲၣ်ဒိးလဲၤထံၣ်နတၢ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့ဖးဒိၣ်ဖးလံဒီး နတဟ့ၣ်လဲၤပှၤဘၣ်ယၤန့ၣ်သးဟီလီၤ. အဝဲန့ၣ်မ့ၢ်တၢ်မၤဆဲးအဲးကဒါက့ၤ, အဲၣ်ဒိးတဲဝဲဒၣ်နတၢ်လဲၤထီၣ်လဲၤထီလၢ ယကဘၣ်လဲၤကွၢ် အတအိၣ်ဘၣ် နတၢ်ဃံတၢ်လၤတအိၣ်ဘၣ် အိၣ်ထဲတပှံၢ်တပှီၢ် ဒီးတၢ်အိၣ်မူလၢအလီၤရၢၢ်လီၤစၢၤသ့ၣ်တဖၣ် အဲၣ်ဒိးစံးဝဲဒ်န့ၣ်. အဝဲန့ၣ်မ့ၢ်တၢ်ကစီၣ်လၢအကပၤဟးထီၣ်ဝဲဒၣ်နီၤ ဒီးတၢ်ပဲာ်ထံနီၤဖး တဒိၣ်တဆံးတဆံးတက့ၢ်န့ၣ်လီၤ. ယိၤကထီဒုၣ်ထီဒါဒီးမတဂၤလဲၤ ဘၣ်ဆၣ်သနာ်က့ ပကွၢ်က့ၤ တၢ်ကစီၣ်လၢအလီၤဝဲသ့ၣ်တဖၣ် ဒီးတၢ်စံးတၢ်ကတိၤဘၣ်ဃးဝဲဒၣ်ဒီး KNU န့ၣ် တအိၣ်ဝဲဒၣ်ဘၣ်လၢအဘၣ်ဂံၢ်ဂူာ်နီၤ. အဝဲသ့ၣ်န့ၣ် အအဲၣ်ပှၤကညီလီၤ ပကတဲမးနီၤ အဲၣ်ပှၤကညီလီၤ. ဘၣ်ဆၣ်သနာ်က့တၢ်ရ့ဒီးပယီၤန့ၣ် မ့ၢ်ဝဲဒၣ် တၢ်လိၣ်ဒိၣ်အဖီခိၣ်လၢတၢ်ဆါတၢ်ပှ့ၤတၢ်ဟဲနုာ်လၢထံဖိကီၢ်ပူၤန့ၣ်လီၤ. ဒီပုၢ်ဝဲၢ်ကညီဖိသ့ၣ် ပကခိးကွၢ်ဒီးဝဲ မ့ၢ်ဆံးယံာ်ဆံးယံာ်သ့ၣ်ညါဘၣ် လၢပကွၢ်လၢပကညီဃီဒီး ခးဖျိးဝဲနီၢ်စံၣ်ဝဲစခါတဖျၢၣ်ဝံၤဖျၢၣ်ဖျၢၣ်ဖျၢၣ် ယိၤဃီဒီး ကျဲၤဝဲဘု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  တၢ်တဘျီညါအံၤဒီး ဆူၣ်ထီၣ်ဝဲဒၣ်ရုရု အါထီၣ်ဝဲဒၣ်ရုရု ပကတဲမးဒ်န့ၣ် ဒီးဟူစ့ဒီး အဝဲ ပတဲယၤလဲၣ် ပကီၢ်လၢ အဖီၣ်တၢ်န့ၢ်လၢဟီၣ်ခိၣ်ဒီဘ့ၣ်သ့ၣ်တဖၣ် ထုးထီၣ်လံအတၢ်ဖီၣ်အီၤဒံးစ့ၢ်ကီးလီၤ. ဒီးအဖိခွါ အဃိသတးန့ၣ် ခီဖျိလၢအဝဲတၢ်ဟူးတၢ်ဂဲၤတခါအံၤ မၤဆဲးအဲး မၤဆီၣ်သနံး မၤဘၣ်ဒိဘၣ်ထံးဝဲကီၢ်ကၠီၣ်တဲၣ်အါတလၢ ဒီးခံမံၤတမံၤမ့ၢ်ပှၤလၢ ကဟုကယာ်ဝဲဒၣ်ပှၤလံၣ်အီၣ်လီအီၣ်တၢ်လၢကလံၤကျါကလီကျါသ့ၣ်တဖၣ်န့ၣ် ဒီးဟံးန့ၢ်ဝဲကျိၣ်စ့ ဒီးလဲၤအးဝဲဒၣ်လၢထံကီၢ် ဒီးလဲၤပှ့ၤဃာ်ဝဲထူမ့ၢ်ဂ့ၤ လဲၤပှ့ၤဃာ်တၢ်လီၢ်တၢ်ကျဲမ့ၢ်ဂ့ၤ ဒ်သိးကသ့ဃၢၤကဆှီထီၣ်ဝဲအစ့တခါအံၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ စံးဘျုးဒီပုၢ်ဝဲၢ် ကိးဒံကိးဂၤဒဲး ကူဃူဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤ ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.